ဟါလၢအဂ့ၤနီၤ ဒီပုၢ်ဒီဝဲၢ်ကမီၣ်တကိး တၢ်ခံးတစဲးဖိနီၤ ဟါလၢအဂ့ၤကိးဒံကိးဂၤဒဲး, ဒီးတၢ်ခံးတစဲးဖိနီၤ အဃိသတးန့ၣ် ဖျါတအဲၣ်ဂ့ၤဘၣ် မ့ၣ်အူတအိၣ်ဘၣ်နီၤ တၢ်လီၢ်ဖံး, မ့ၣ်အူဘၣ်ဘျီအိၣ်ဘၣ်ဘျီတအိၣ်က့ဘၣ် battery တဖျၢၣ်ဒီး တၢ်ပသူအီၤဘၣ်ဘျီကလီၤပံၤန့ၢ်ဝဲပှၤနီၤ တၢ်တဟါညါအံၤ ယအဲၣ်ဒိးဟဲတဲဘၣ်ဃး ယသကိးတဂၤ တၢ်လဲၤခီဖျိလၢတၢ်မုၢ်ဃၢ်လီၤဒီးတၢ်မုၢ်ဃၢ်ဒိး, ဘၣ်မတၤဒ်လဲၣ်လၢ အဝဲကဲပှၤခရံာ်ဖိလံ, ဒီးတၢ်မုၢ်ဃၢ်ဘၣ်လီၤဘၣ်ဒိးလဲၣ်, ဒီပုၢ်ဒီဝဲၢ်လဲၤကနၣ်သကိး တစဲးဖိနီၤ, ကဲ စးထီၣ်လၢနပျၢ်တူၢ်ပျၢ်တၢ်မၤဒီးယၤ, ယဟးထီၣ်တၢ်မၤဒီး နဟးထီၣ်ပီယခံမ့ၢ်ဧါ, နဟးထီၣ်ပီယခံန့ၣ် နလဲၤအိၣ်လၢမိၢ်ပၢၤခိၣ်န့ၣ်, ဖဲန့ၣ်တၢ်လီၢ်ဆူၣ်ယဲ ဝဲအိၣ်ထဲပှၤသံဆူၣ်သံချ့အလီၢ်, ဖဲန့ၣ်ဘၣ်တၢ်သူၣ်ထီၣ် border ပိာ်မုၣ်ဒီး border ပိာ်ခွါ ဖဲန့ၣ်နကဲ border ခိၣ်မ့ၢ်ဧါ, ဖဲန့ၣ်နကဲ border ခိၣ်, ဒီးအိၣ်ခိးဒံး, တၢ်လၢ နပလၢၢ်ဘၣ်လၢနပျံၤအဒိၣ်ကတၢၢ်န့ၣ် တဲပျးဝဲယၤတစဲးဖိ မ့ၢ်တဲလၢတၢ်နီၢ်ကီၢ်နီၤ တဘၣ်တဲ, တဘၣ်ပရိဘၣ်နီၤ, ပရိဘၣ်, အဝဲခဲန့ၣ် ယအဲၣ်ဒိးတဲမ့ၢ်နီၤ, ယမ့ၢ်တဲယကွၢ်ဆူၣ်ကံထီၣ်, တၢ်ဘၣ်မနုၤလၢ ယဆိကမိၣ်လၢယပုၢ်ယဝဲၢ်နီၤ, မ့ၢ်ဝဲမ့ၢ်ဝဲ, ယမုၢ်ဂၤဖါတံၢ်န့ၣ်, တဲပာ်စၢၤယကစဲးလီၤတၢ်မံၤ တဲတဲဃီ, ပုၢ်ဝဲၢ်သ့ၣ်ညါလံ, ယမုၢ်ဂၤဖါတံၢ်န့ၣ် ကထံၣ်အီၤဝဲလီၤ. တဘျီခါန့ၣ် အဝဲဖဲယအိၣ်လၢကတုၤကျိနီၤ, ကတုၤကျိန့ၣ် အဝဲဘၣ်လၢခရံာ်အိၣ်ဖျဲၣ်န့ၣ် အဝဲ သရၣ်မုၣ်တဲအီၤလၢ ပကဘၣ်မၤခရံာ်အိၣ်ဖျဲၣ်တၢ်ပၢဆှၢမ့ၢ်နီၤ, အမ့ၢ်, နကဲပှၤခရံာ်ဖိလၢအဘျၢထံလံဧါ, ကဲဒံးဘၣ်, ဖဲန့ၣ်တၢ်အိၣ်ဖှိၣ်သးလံဒီး ဘိၣ် 20 ဘျဲၣ်ဒီး, ဒီးယနီၢ်န့ၣ် ဘိၣ်န့ၢ်ယၤတၢ်ဘိတဘိ, ကလဲၤလီၤန့ၣ် တၢ်ဘၢၣ်စၢၤန့ၣ် ကအိၣ်ဝဲဒၣ် 1 ကံလိ, 1 ကံလိညါ, ဘျီလဲၤအိၣ်ဒီးပှၢ်ပူၤမး, ပှၢ်ပူၤတၢ်လီၢ်ဆူၣ်ယဲ, မ့ၢ်တၢ်လီၢ်ဆူၣ်န့ၣ် ကဲလၢသးပှၢ်လိမး, ပှၢ်လိပှၤလဲၤ, အပှၤကၠိၣ်ဖဲန့ၣ်တၢ်လီၢ်ဖဲန့ၣ်, ပှၤကၠိၣ်တအိၣ်ဘၣ် အိၣ်လၢပှၤလဲၤအါပှၤလိန့ၣ်, အန့ၣ်ပှၤလဲၤအါပှၤလိန့ၣ်, ဘျီ ကလဲၤလီၤဒီး ယတကိးဒၣ်အနီၢ်ဒိၣ်ယၤကဲဖိ, နက့ အမံၤန့ၣ် ယမ့ၢ်ကိးနသ့မး, နကိးန့ၣ် ယတကိးတဂၤန့ၣ် အမ့ၢ်ထံၣ်ဘၣ်လၢကီၢ်ချၢ လဲၤကီၢ်ချၢလၢလံ, နကိးဘၣ်မံၤ ဖါကံလိ, ဖါကံလိ, ကံလိ, ဘျီန့ၣ် ဒီပုၢ်ဝဲၢ်ပိာ်ခွါခံဂၤမး, အဝဲစံၣ်ဘၣ်ယၤဒီး ယနီၢ်ဆံၣ်ဒီး, နစံၣ်တချုးဘၣ်ခံ, အဝဲပနီၢ်ဖုၣ်ဒီး ယစံၣ်ဘျီဒီး ယလီၤဃံၣ်တၢ်လီၢ်န့ၣ် ယထံၣ်ဝဲဒၣ်သၣ်မံယီၤဒု, ထံၣ်သၣ်မံယီၤဒု, ဟဲဝဲဒၣ်ကံၣ်ဒံၣ်, အခိၣ်သၣ်ဃံတအိၣ်ဘၣ်, လၢခံန့ၣ် အဝဲဝၣ်ဖှံမဲာ်သၣ်န့ၣ်, အဟဲတဖိနၤန့ၣ် ထံမုၢ်နီၤလီၤ, ထံမုၢ်နီၤလီၤ, ဝၣ်ဖှံမဲာ်သၣ်လီၤ လၢခံန့ၣ်, ပကတဲယၤတၢ်ဝဲပအိၣ်လၢ မိၢ်လုၢ်ပၢ်လၢ်န့ၣ် ဘၣ်ဒီးပကလၤဟး, လဲၤသးလၤဟး, ဒီးယလီၤဃံၣ်, ယလီၤဃံၣ်ဝံၤလီၤန့ၣ်, ဖဲန့ၣ်ခါန့ၣ်, ဖါတံၢ်တဂၤ အမံၤလၢဖိညိ, ဖိညိန့ၣ် အဝဲဟဲက့ၤ, ဆှၢယၤက့ၤလၢယမိၢ်ယပၢ်န့ၣ်, ဘျီန့ၣ်, မုၢ်နံၤခံသၢဒီး, မုၢ်ဆ့ၣ်ထီၣ်ယက့ၤဆၢန့ၣ် ယခါထးခိၣ်န့ၣ် ဘၣ်တီတုၤမတၤတီတုၤနီၤ, ယဆိကမိၣ်ယမုၢ်ဂၤဖါတံၢ်န့ၣ် ကထံၣ်ဝဲဒီဒိၣ်လီၤခဲ, ဘျီထးခိၣ်န့ၣ်အိၣ်ယဲၢ်ဧါ, ထးခိၣ်တအိၣ်ယဲၢ်န့ၣ်ဂီၢ်, ခီပညီန့ၣ်, မၤနၤန့ၣ်လံ, ဘျီ, တလးတီၢ်ပူၤန့ၣ် ယဟးအူရီဘၢၣ်ယၤ, တၢ်န့ၣ်အဖိသၣ်ခါဒီး, ယတကိးကဲ ယခီမ့ၢ်တဲအူရီဘၢၣ် အဝဲဒၣ်အူ, အဝဲန့ၣ် တၢ်နါဝံသးခိၣ်ဒီးဒၢးန့ၣ်, ပညါ စံယၤကွ့ ပကိးလၢ စံကွ့မးလီၤ ပယီၤကိး, ပတဲအူရီဘၢၣ်ယမး နူဖျိဘၣ်, ပှၤအူဖျိဝဲ, နူတဖျိ, နစိဝဲန့ၣ်, ယစိဝဲ, လၢခံန့ၣ် အဝဲဒၣ်ယပၢ်န့ၣ်ဃုညါသရၣ်တဂၤန့ၣ် အကဲဝဲဒၣ်သရၣ်လၢ, အကဲဘ့ၣ်ဒီးသရၣ်လၢ, တၢ်ဖဲန့ၣ်ခါဒီး ပတကဲဘၣ်ခရံာ်ဖိဒံးဘၣ်နီၤ, ဘၣ်မၤလၢသရၣ်လီၤဝဲန့ၣ်, အဝဲမၤသရၣ်လၢဘၣ်လၢဘ့ၣ်ဒ့သရၣ်, လီၤဝဲန့ၣ် ယီၢ်ယၤလၢအ့ၣ်, အီလၢအ့ၣ်ကွဲးန့ၣ်, ဘၣ်နီၣ်ထီၣ်တၢ်မုၢ်ဃၢ်လၢနလိၤခီပညီဒၢးနၤလံ, ခီပညီဒၢးယၤန့ၣ်, ယဒၢးန့ၣ် 17 သီတီၢ်ပူၤန့ၣ် ပှၤတဘၣ်ဟဲဒၢးဘၣ်, အဝဲဂဲၤဝဲလၢလုၢ်, တန့ၢ်ဘၣ်နီၤ, တန့ၢ်ဘၣ်, အဝဲဂဲၤလၢလုၢ်န့ၣ်, ဂဲၤဝဲထံၣ်ခီန့ၣ်, ယတဲနၤ 17 သီန့ၣ် လၢခံတီၢ်အဝဲမၤဒီးနီၣ်က့တဝဲ, အဝဲအိၣ်တၢ်ဃံ, လၢတၢ်န့ၣ် တၢ်န့ၣ်ဝဲကဘၣ်အူလီၤဝဲမုၢ်မုၢ်နီၢ်နီၢ်နီၣ်က့တဘိန့ၣ် ကမ့ၢ်ယါဒီး, လၢခံတီၢ်န့ၣ် အဝဲဆါခိၣ်သၣ်ဃံန့ၣ်, တဲယၤဆါ, ယတဲတဆါ, ယယါတၢ်ခီယကထူအီၤ, ပှၤတဲပှၤတၢ်နါအိၣ်လီၤလိၤလံဝဲ, အဝဲသဲတပှၢ်တၢၢ်န့ၣ် တုၤလၢမုၢ်နံၤခံန့ၣ်, သရၣ်ဧၢ, ဆါလံ ဆါလံလီၤ အဝဲတဲ, လီၤလံ, တခါနီၤ, အဝဲဘျါလံနီၤ, ဘျါ, ဘျါန့ၣ်, တခါ, ကဲ, ဘၣ်ဃးလၢဒၢးနၤလၢနဖိသၣ်ခါန့ၣ် အိၣ်တဘျီဒီး တုၤလၢနလဲၤထီၣ် မၤကၠိဖျိ တဖျိဘၣ်နာ်က့ဒီး ပတဲနဟးက့ၤမၤတၢ်လၢ အဝဲဒၣ်မၤသကိးတၢ်တီခိၣ်တီဖျါဒ့လံမးနီၤ, ဘၣ်ဆၣ်သနာ်က့န့ၣ် ယဘၣ်လဲၤအိၣ်ကၠိနၤတုၤလၢမိၢ်ပၢၤခိၣ် ဘၣ်ဟဲက့ၤဆှၢနၤ, ဒီးမဲၢ်တရံးထံဝါသုးက့နွံမးနီၤ, မဲၢ်တရံးထံဝါသုးက့နွံန့ၣ် ယဘၣ်လဲၤအိၣ်အီၤယတၢ် အဝဲလဲၤအိၣ်ဖဲန့ၣ် ဒီးမၤသကိးတၢ်လၢယၤလၢဖဲန့ၣ်န့ၣ်နီၤ, ဒီးဘၣ်မတၤဒ်လဲၣ်လၢ နတဲ အဘၣ်ဒၢးနၤဒ်လဲၣ်မး အမ့ၢ်တမ့ၢ်လဲၣ်. ခီဖျိပတၢ်အိၣ်မူန့ၣ်ဘၣ်ဘျီန့ၣ် ပအိၣ်မူမ့ၢ်ဘၣ်ကစၢ်ယွၤအသး, မ့ၢ်အိၣ်မူလၢကျဲလိၤကျဲတီန့ၣ် တၢ်မၤတမံၤမးမၤဘူးပှၤတဘူၣ်ဘၣ်မ့ၢ်ဧါတကိး. ဘၣ်ဆၣ်ပမ့ၢ်အိၣ်မူလၢတၢ်လီၤဆူလီၤယွၤတထီၣ်ဘူၣ်ထီၣ်ဘါလၢၤဘၣ်န့ၣ် အဝဲန့ၣ် တၢ်ကချုးန့ၢ်ပှၤပှၤပိာ်ခွါန့ၣ် တၢ်ချုးအီၤဖဲအမူၤသံးခါ, ပှၤပိာ်မုၣ်န့ၣ်ဖဲအသူၣ်ကၢ်ခါ, အဝဲန့ၣ်တၢ်နါကဒၢးဖဲန့ၣ်. အဃိသတးန့ၣ် ယကသံကွၢ်စီၤကျိၣ်အံၤလၢ ပှၤတဲယၤလၢတၢ်နါဒိးအီၤဒီး ပှၤယဲၢ်ဂၤဃုဂၤဖီၣ်တန့ၢ်ဘၣ်. ဝံၣ်ဖှါကွံာ်စုပှၤဖျိးလၢတၢ်နဲၣ်ထံးဖြးကလါန့ၣ်, မ့ၢ်မ့ၢ်တမ့ၢ် ယကသံကွၢ်လၢကစၢ်မး, နစံးပၠးယၤဒ်. အိၣ်တဘျီန့ၣ် တၢ်မၤသးန့ၣ်, တၢ်မၤသးယဲန့ၣ် ပတဲလၢ ယအိၣ်တဟါန့ၣ်, ယမံနီၤ, ယလဲၤနုာ်လီၤသဲနီၤ, တၢ်ဖဲ ယပှၤကၠိ border ဖိန့ၣ် အိၣ်ဝဲဒၣ် 42 ဂၤ, ပှၤကၠိဖိအိၣ် 42 ဂၤ, ခံဂၤ, ဘျီန့ၣ် ပိာ်မုၣ် border တဖျၢၣ် ပိာ်ခွါ border တဖျၢၣ်, အဝဲန့ၣ် မုၣ်ကနီၤဖိသၣ်ခွါလဲၣ်လဲၣ်, လၢပျီ, ဘျီယဟီန့ၣ် တၢ်တီၤထီကၠိ, သုးက့နွံတီၤထီကၠိမ့ၢ်, သုးက့နွံကီၢ်ရ့ၣ်ဒီး, မၤဟူန့ၢ်ဝဲလဲၣ်, ဒီး ယတဲမံနီၤ, မံနီၤယဟီန့ၣ်, အါတက့ၢ်ယကွၢ်တၢ်ကစီၣ်မးနီၤ, ယကွၢ်တၢ်ကစီၣ်ဒီး မိၢ်ကၠိမိၢ်ကၠိန့ၣ် ပှၤတတီၢ်ကျဲတဂၤ, တတီၢ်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 , border ခိၣ် border ခိၣ် ဟဲလီၤလံ, အကိးနၤနမံၤန့ၣ်, ကိးယၤ border ခိၣ် border ခိၣ်, တမ့ၢ်နပရိဘၣ်နီၤ, မ့ၢ်ပရိတၢ်ကးကီယတမၤဘၣ်နီၤ, ပုၢ်ဝဲၢ်ကွၢ်ဝဲသ့ၣ်ညါ နဘၣ်တဲလီၤ. ခဲန့ၣ် ပှၤသုးက့နွံမ့ၢ်ထံၣ်တၢ်ကစီၣ်န့ၣ် အသ့ၣ်ညါကိးဂၤဒဲးဒီး, border ခိၣ် border ခိၣ် ဟဲလီၤလံ, ဒီးဆိသးအ့ဒီးကးလီၤဒီး, မ့ၢ်ဖိသၣ်လဲၤ မၤတၢ်ကမၣ်ဂၤ ယလဲၤလီၤ, ယဟးတၢ်ယတၢ်မံတအိၣ်ဘၣ်, ယမါတၢ်ဖိလၢယဟးလ့ၤအီၤ, ယတဲမတၤလီၤ အိၣ်ဖျဲၣ်အီၤ, ကၠီနအိၣ်ဖျဲၣ် ယကိးကဲ အဝဲတကိးဆဲးဧါ, ကိးဆဲး ယက့ၤမံ, ယက့ၤမံလီၤ မုၢ်ဆ့ၣ်ထီၣ်နံၤဒီး ယမ့ၢ်တဲလၢယထးခိၣ်ဝံၣ်က့, ယလဲၤအီသံး, ယလဲၤအီသံးဘၣ်လၢမုၢ်ဃုနံၤ, ယလဲၤအီသံးဒီး, ယအီသံးဝံၤလီၤ ယဟဲက့ၤလီၤဃီ ယသးတမုာ်ဘၣ်ယၤ, ဒီးဖဲနာ်က့ တမ့ၢ်တမူဒိၣ်ထီၣ်လၢၤဘၣ်, ဖှံထီၣ်မး, ဘျီန့ၣ် ယသ့န့ၣ် ယဒိးလၢယအီဘံယၤလီၤ န့ၣ်တအီသံးဝဲဘၣ် အီဘံယၤ, ဒီးယဘါစၢၤဖိသၣ်ယွၤဝံၤလီၤ ယတဲ, နီၤ တဟါညါန့ၣ်, ဟးနီၢ်ပူၤတဂ့ၤနီၤ အိၣ်လၢ border ဘျီယနုာ်လီၤသဲး, ယကနၣ်နုာ်လီၤသဲးကနၣ်ဖဲမ့ၢ်အိၣ်ပှၤဖဲတလီၤပံၢ်အီၤန့ၣ်, ဝဲယလဲၤအီဘံဟးဘၣ်လီၤ ယမူဆါကဲနၤ, ယတဲ မတၤဟဲကွၢ်ယၤမနၤဂၤလဲၣ်, မ့မ့ၢ်ပှၤသုးဖိန့ၣ် ကဘၣ်ဟဲဆှၢတၢ်ဂ့ၢ်ယၤ, မ့မ့ၢ်သုးခိၣ်သုးနၢ်န့ၣ်, မ့မ့ၢ်မိၢ်ပၢ်တဂၤလၢကဟဲ, မ့ၢ်ကဟဲ, မ့ၢ်ဟဲတဲဒီးအဖိအလံၤတဂၤလၢ်လၢ်န့ၣ် ကဘၣ်ဟဲဆှၢတၢ်ဂ့ၢ် တၢ်သိၣ်တၢ်သီအိၣ်, တၢ်သိၣ်တၢ်သီအိၣ်, နဟဲကွၢ်ယၤန့ၣ် နတကျီၢ်ကျဲဝံၤန့ၣ်, မ့မ့ၢ်တၢ်မုၢ်တၢ်ခါန့ၣ် ပျၢ်လီၤသးဟ့ၣ် တကယၤဟ့ၣ်တဲ, ယတဲ မ့မ့ၢ်တၢ်မုၢ်တၢ်ခါန့ၣ် ခွဲးလီၤဖဲ border မဲာ်ညါ, တၢ်န့ၣ် နံၣ်တယံာ်ဒံးဒီး ပဝံပနံၣ်လဲၣ်, 2 နံၣ်, 2 နံၣ်, 2 နံၣ်ကးလၢၤဝဲဒၣ်, 3 နံၣ်ဘျဲၣ်ညါ, ကဘၣ် 3 နံၣ်ဘျဲၣ်, 3 နံၣ်လီၤ, ဒီးယတဲ နမ့မ့ၢ်တၢ်မုၢ်တၢ်ခါလၢအဘူၣ်တၢ်တဘီၣ်ဝဲန့ၣ် ဟဲဖုးလီၤဒ် border မဲာ်ညါ, မ့ၢ်, ကဲလီၤ, တၢ်တသီၣ်သဲနီၣ် ယပှၤကၠိဖိတဲယၤသရၣ်, က့ၤမံဟီတဝဲမူခိၣ်စူၤ, ဒီးက့ၤမံ, မုၢ်နၤခီန့ၣ်ဝဲတဲယၤ, နၤန့ၣ် ယကယၤနၤ, အဝဲနမံမီၢ်, ယမံမီၢ်လီၤန့ၣ်, အဝဲတဲယၤလၢ နပှၤကၠိဖိ 42 ဂၤန့ၣ်, ယတမၤဆူးမၤဆါနတၢ်ဘၣ်, နၤန့ၣ်ယကသရဲဘၣ်ဒီး, တဲနၤထံၣ်ညါ, ဒီးမံတၢ်မံမီၢ်ပူၤ ဒီးတၢ်ယူၢ်အိၣ်တဒုဝဲဖဲန့ၣ် အမံၤဒိၣ်မးမ့ၢ်, ယလၢညါဖုသရၣ်ဒိၣ်နူၤဖီလဲၤနီၤ, ဒီးယလဲၤကးဝဲဒၣ်က့ၤမူခိၣ်န့ၣ် တဝဲတၢ်အိၣ်မး ဖဲယလဲၤအိၣ်ကၠိကနၤ ကဲတဲဆဲးဒီးသုညါ, ဘျီအဝဲ မုၢ်ဃုနံၤအီၤတဲမုၢ်ကီၢ်န့ၣ်လီၤ, ဘၣ်ဒီးမုၢ်ဆ့ၣ်ထီၣ်န့ၣ် ဘၣ်လၢအိၣ်ဘှံးနံၤ, ပလဲၤထီၣ်ဘါယွၤယၤ, ပလဲၤထီၣ်ဘါဘူၣ်ထီၣ်ဘါယွၤဒီး ပှၤကၠိဖိသူၣ်အုးသးဆါတၢ်, ယနီၤဘျီ တၢ်လၢတၢ်ယဲန့ၣ်, တၢ်သရၣ်တမၤတယၤမုၣ်ယၤဒိၣ်န့ၣ် အတကဲအထးခိၣ်ဝံၤဃီန့ၣ် လဲၤလီၤကၢ်န့ၣ်မးပှၤကညီန့ၣ်, အတၢ်ကူၣ်ဘၣ်ကူၣ်သ့အိၣ် အတၢ်လၢ်အိၣ် ဘၣ်ဆၣ်သနာ်က့န့ၣ် အဟးဂီၤဝဲဒၣ်တၢ်မူၤတၢ်ကၠိတလီၤ မၤတၢ်ဘၣ်ယဘၣ်နီၤ, ဒီး ကဘၣ်ဖံးဟါလီၤခီန့ၣ် 5 နၣ်ရံၣ် 6 နၣ်ရံၣ်ဘျဲၣ်, မ့ၢ်, တၢ်ဘျးပၢ်ဟါလီၤခီ 3 နၣ်ရံၣ်န့ၣ် ပတဲမးလၢကျဲစၢၤနီၤ, 6 နၣ်ရံၣ်န့ၣ်ပျၢ်လီၤ, ဘျီဒီး ပမ့ၢ်တဲလိၤဒီး ယလဲၤအီသံးလၢကီၢ်ပယီၤကီၢ်အမ့ၢ်ရၤ, တဲနလဲၤအီသံးခါန့ၣ် အမံၤအမျိုးအစားလၢအမ့ၢ်ရၤ တၢ်သုးတၢ်ရၤတၢ်ခါန့ၣ် အမ့ၢ်ရၤ, အမ့ၢ်ရၤန့ၣ် တကိး 60 မး, မ့ၢ်မ့ၢ်မ့ၢ်, ဃဲတဲလီၤ အမ့ၢ်ရၤ အဃဲသံဒီး ယအီဝံၤလီၤ ယက့ၤတုၤယၤ, မ့ၢ်, မူခိၣ်စူၤန့ၣ် စူၤဝဲကရံၣ်ရံၣ် မူခိၣ်စူၤအကၠီ, မ့ၢ်ဘၣ် မ့ၢ်ဘၣ်. မိၢ်ကၠိမိၢ်ကၠီ ယမံၤလဲၤသးလၢ border ခဲလၢာ် မိၢ်ဖီခိၣ်န့ၣ် နမ့ၢ်လဲၤပျဲဝဲအဂီၢ်န့ၣ် ပှၤထံၣ်ကိးဒဲးလီၤ. ဖံဒိၣ်နီၣ်က့ထံၣ်ဝဲခဲလၢာ်လီၤ. မ့မ့ၢ်မ့ၢ် နတဲလၢအချ့လၢအဒိးနၤအဂ့ၤနၤ တၢ်ဂ့ၢ် မိၢ်ကၠိမိၢ်ကၠီန့ၣ် ဝဲဟဲဖုလီၤန့ၣ် အူလီၤန့ၣ် ဟဲဖုလီၤဖဲလဲၣ်. ဒီးယဘီယအိၣ်န့ၣ် ယအိၣ်န့ၣ် အဝဲဒၣ်ရူတဖျၢၣ်မး ဟီၣ်တဖျၢၣ်ယဲမး ပှၤဟ့ၣ်အိၣ်နၤလီၤဆီဆီ တၢ်ပကဲသရၣ်ဘၣ်အိၣ်လီၤဆီဆီဖျၢၣ် မ့မ့ၢ်မ့မ့ၢ် ဒီးခံသးဟဲဖုလီၤဝဲဒၣ် ဒၣ်လီၤန့ၣ် ထီၣ်လီၤဝဲသးလီၤပှၢ်န့ၣ် အနၤန့ၣ် တကကဲနၤကနုာ်သံလီၤတဝဲ ယမၤတပ့ၢ်တဘၣ်တဲ မိၢ်ကၠိမိၢ်ယီၤ ပှၤကၠိဖိန့ၣ် သးကညီၤဒီး ပှၤကၠိဖိအဲၣ်ပှၤဒီး ဟဲစံၣ်ဝဲဒီးမုၣ်ဒီးခွါသံကီးန့ၣ် သရၣ်နဘၣ်မၤလီၤ ဟဲဖီၣ်ယစုန့ၣ် ယဖဲ တပၤန့ၣ်ခံဂၤသၢဂၤန့ၣ် ယဝံထံအီၤန့ၣ် ဖျိးပျီ ဒီးယနၢ်ဟူယဲ ပှၤတဲယၤလၢနကဲလီၤနကီၢ် နကစၢ်ဒီးနကစၢ်လီၤ နကစၢ်ကဲလီၤနကီၢ်ဒီး ဘၣ်နစုတန့ၢ်ဘၣ် အဝဲ ကၢ်သရၣ်ဖျၢၣ်ထူန့ၣ် ဒီးကၢ်သရၣ်ဆၢက့ၤန့ၣ် ထံၣ် ပှၤဆဲးထီၣ်ဖိလၢယအိၣ်န့ၣ် သရၣ်ဝဲကျိၣ်ကဲလီၤအကီၢ် ဟဲမၤ ထါတပၣ်ဧၢ ဟဲကၠိက့ၤ ဒီးပမၤတသ့လၢၤဘၣ် တဲဝဲဒၣ် အကစၢ်ဒီးကစၢ်လီၤကဲလီၤအကီၢ်န့ၣ် ယဆိကမိၣ်လၢနသူတၢ်မူၤတၢ်ကွဲလၢ အလုၢ်ကိလုၢ်ကပၤပှၤကိးကသံၣ်သ့ၣ်ဒူၣ်န့ၣ် န့ၣ် ယသံကွၢ်ဒီးပှၤညီန့ၣ် အတအိၣ်တၢ်နီတမံၤဘၣ်နီၤ အဝဲန့ၣ် အဟဲက့ၤတဲပျးက့ၤယၤလၢခံလၢတၢ်ဂ့ၤအီၤ အဝဲန့ၣ် တၢ်မၤနၤယါလဲၣ် အဝဲန့ၣ်ဟဲဖုလီၤယၤ ဖုလီၤတူၢ်လီၤန့ၣ် တဘျီဃီန့ၣ် ယထံၣ်ကမှံန့ၣ် မၤသးဒ်သိးအနီၢ်ဖးဒိၣ်နီၤ တထံၣ်ထံၣ်မၤသးဒ်သိးလၢအဆူၣ်ထီၣ် ဘျီန့ၣ် အဝဲကဲကီၢ်ယၤလၢနၤန့ၣ် နစ့ၢ်ခီၣ်ယၤတဝဲ နဘူၣ်ယၤ အဝဲကဲကီၢ်ယၤ နတၤယၤ တၤယၤ ကဲကီၢ် ကဲကီၢ်န့ၣ် မ့ၢ်လၢကဲကီၢ်ဒီး ယကစၢ်ကဲလီၤကီၢ်န့ၣ် အခီပညီန့ၣ် နကစၢ်နကဲလီၤကီၢ်လီၤ ကဲလီၤကီၢ်လီၤ ပှၤပှၢ်လဲၣ်ကိး ဘျီပှၤကၠိဖိန့ၣ် သးကညီၤန့ၣ် ဟီၣ်ဒီဒူၣ် ဘျီယတဲလဲၤကိးသရၣ်ဖျၢၣ်ထူန့ၣ် ဝဲၤကျိၤခိၣ်န့ၣ် သုးက့နွံဝဲၤကျိၤခိၣ် အကူစ့စလးဝဲၤကျိၤခိၣ်န့ၣ် အကူစ့စလးမ့ၢ် ဘျီလဲၤကိးယီၤလၢခံလီၤတဲ ပှၤမၤကလီၤ ဘျီပကိးတၢ်အိၣ်ဖှိၣ်သရၣ် ဘျီတၢ်အိၣ်ဖှိၣ်သရၣ်ဘါထုကဖၣ်မၤသး ယကူညါကလီၤ ယတဲ တၢ်ယမၤတဘ့ၣ်လီၤ ယတၢ်မၢလီၤန့ၣ် ယမၤဒ်မးမ့ၢ်အိၣ်ယၤ ဒီးယက့ၤလၢဒၢဒီး မၤသး ဘျီဖဲခါ ယမၢလီၤဝဲနၤ နဟဲဆှၢယၤန့ၣ် အိၣ်ဝဲဒၣ် လါမ့ၤထူ အကါ ဒီးနၤ လဲၤလီၤတုၤဒီး မၤသးပတဲကူညါလီၤကဲ ဘၣ်နီတမံၤလၢၤဘၣ် ခီပညီန့ၣ် တၢ်လီၢ်ဝဲန့ၣ် တၢ်လီၢ်ဆူၣ်ဒီး နလဲၤတၢ်ဖုးတၢ်ဒီးဒီး အဂဲၤဝဲနၤန့ၣ်နီၤ ဘၣ်ဝံသးစူၤ ဒီပုၢ်ဒီဝဲၢ် ယသးတကုာ်ကဲဖိနီၤ သးတကုာ်ဒီး ဘၣ်အီၣ်ကိးကံသၣ် အဝဲန့ၣ် ကဲတၢ်မ့ၢ်တၢ်လဲၤခီဖျိနီၢ်ကီၢ်လၢပထံၣ်ဘၣ်မဲာ် ထံၣ်ဘၣ်မဲာ် ပတူၢ်ဘၣ်ယဲ ယနၢ်ပၢၢ် တဘျီဒီး ယကတဲကနၤလၢ ယဂ့ၢ်တဘျီဒီးနီၤ တၢ်မ့ၢ်ဘၣ်ဒီး ယကတဲတဘျီလံနာ်က့ ပုၢ်ဝဲၢ်ခီန့ၣ် တနၢ်ဟူခဲလၢာ်ဘၣ် ယကတဲလီၤတံၢ်တဘျီဒီးနီၤ လၢယလဲၤထီၣ်မၤတၢ်လၢကူၣ်သ့စဲးလး အဟဲအဝဲဒၣ် ဆူၣ်ချ့ဝဲၤကျိၤ ပှၤကိးကသံၣ်သရၣ်တဂၤယီၤ တၢ်တဂၤယီၤ ကသံၣ်သရၣ်ဆဲးပှၤသံၣ်သ့ ဒုးအိၣ်ဖျဲၣ်ပှၤဖိသ့ ပှၤဖိန့ၣ် လိၣ်လိၣ်ကအိၣ်ဖျဲၣ်န့ၣ် ဒီပုၢ်ဒီဝဲၢ် ဟးဖျဲၣ်ဆါန့ၣ် ဖျဲၣ်ဆါဖျီၣ်စုဖျီၣ်န့ၣ် နဘၣ်ဂီၢ်ဃီယဲ နဘၣ်တူၢ်ဃီဒီး အိၣ်ဖျဲၣ် ယကးခီနၤဘၣ်ကျိၣ် အဝဲဒၣ်နမ့ၢ်အဆူဝဲသ့လဲၣ်သ့လဲၣ် အဝဲဒၣ်အပှဲၤလဲၤမၤလံဒီး နဘၣ်ခးမ့ၢ်ဆ့ၣ်တၢ်လၢပှၤဒၢလီၢ်န့ၣ် ပှၤဖိသၣ်အိၣ်လီၢ်န့ၣ် အမၤသးဒ်ဒီပုၢ်ဒီဝဲၢ်နီၤ နတူၢ်ဃီဘျီန့ၣ် အတိဝဲတၢ်ခါန့ၣ် နအဲၣ်ထီၣ်ယၤနဃၣ်တရံးဝးဝးန့ၣ် အိၣ်ဖျဲၣ်သ့ဒံးဘၣ်န့ၣ် ဘၣ်အိၣ်ခိးဒံး ဖိသၣ်န့ၣ် အဂဲၤပျုၢ်ဒၣ်ဝဲအထူဒၣ်ဝဲလီၤ. အဃိသတးန့ၣ် ယတဲပှဲၤန့ၣ်လီၤမး လၢယလဲၤအိၣ်တၢ်လီၢ်လိၣ်န့ၣ် ဘၣ်လၢပယီၤခီန့ၣ် လဲၤတ့တၢ်ဒီး ဆဲးသံဝဲအမါမိၢ်ဒၢတဂၤ မ့ၢ်အသးတမုာ်ဘၣ်ယလဲၤသ့ၣ်ညါဘၣ် ယလဲၤနၤလီၤယၤကိးမုၢ်နၤဒဲး တိခိၣ်န့ၣ် ယဆိကမိၣ်သးလၢပှၤဟဲမၤပျံၤယၤ အဝဲဒၣ်ယပုၢ်ဒ့ကၢ်လံၤဒူၣ်န့ၣ် ဒီးတၢ်မ်မ်ကိးယၤလၢမ် ကသံၣ်သရၣ်မး သရၣ်သရၣ် ဒီး နဟဲအိၣ်တၢ်လီၢ်ဖဲဒီး အဂဲၤဒီးယၤမုာ်မး ယဆိကမိၣ်သး ပှၤဂဲၤဒီးယၤလီၤ ယတပာ်သူၣ်ပာ်သးတၢ်နီတမံၤဘၣ် မ့ၢ်ဝဲလဲၣ် ဟဲဃီၤထံဃီန့ၣ် သူကရံၣ်လၢဆီလီၤ ယသးညါပှၢ်ဖဲန့ၣ် ဝဲဒိၣ်ကျိ ဝဲဒိၣ်ကျိ တၢ်ဆါဟံၣ် လၢနမံၤပှၢ် ယမံၤပှၢ်အဒၢးဂီၤထံးန့ၣ် ဝဲန့ၣ် ပှၤသူၣ်ထီၣ်ဝဲ ဆူၣ်ချ့ဝဲၤကျိၤ အဝဲလီၢ်တဖျၢၣ်အိၣ်ခံကထြၢယၤ ခံကထြၢ ယလီၢ်မံန့ၣ် အိၣ်လၢတၢ်ဖီခိၣ်တထြၢ တၢ်ဖီလာ်န့ၣ် အိၣ်ဝဲဒီးကတ့လၢပကကွၢ်ပှၤဆူးပှၤဆါန့ၣ် တကထြၢ န့ၣ်မး အဝဲဂဲၤယၤန့ၣ် ယအိၣ်လၢတၢ်ဖီလာ် ယအိၣ်တၢ်ဖီလာ်တကထြၢန့ၣ် ယမံဆိသးလၢ ပှၤ တဟဲဃ့အီၣ်ကသံၣ် ပှၤတဟဲမၤကွၢ်သးနီတဂၤဘၣ်ဒီး ယကမံဘၣ်သး အဟဲဃီၤထံဃီန့ၣ် ဆီၣ်တံၢ်လီၤယၤန့ၣ် ယဂဲၤပျုၢ်တန့ၢ်ဘၣ် တၢ်ထံၣ်ညါယၤရူးထီၣ်လံာ်စီဆှံတဖျၢၣ်ဒီး ယဒိတခၢၣ်န့ၢ်လံာ်စီဆှံဘ့ၣ် တၢ်ယဆှါယီၤ ဝဲဂဲၤယၤအဘျီလံနၤ အဂဲၤပျုၢ်ယလီၤတၢ်ယခိၣ်တဖျၢၣ်ဒီးပူစမ့ဘံလၢမ့ၢ်နီၤ တၢ်ထံကလါလၢ စးထီၣ်ဖဲန့ၣ်န့ၣ် တမၤယၤနီတဘျီလၢၤဘၣ် တၢ်ယတပျံၤအီၤဘၣ်မး အဝဲန့ၣ်တၢ်တဘျီ လၢယတၢ်လဲၤခီဖျိ ယတဲဘၣ်တမူတကိးလံ အဝဲန့ၣ်တၢ်ဂ့ၢ်တၢ်တဘျီ ဒီးဂိၤမီၣ်တကိးနီၤ ဒီပုၢ်ဒီဝဲၢ် ဂီၤမီၣ်တကိးကိးဒံကိးဂၤဒဲးနီၤ, ယကတဲပၠးဂၤ ယတၢ်လဲၤခီဖျိတခါလၢယလဲၤခးအီၣ်တၢ်လီၢ်ယၤနီၤ. အခီၣ်ထံးန့ၣ် ယဆိကမိၣ်လၢလံာ်ဖးဒိၣ်ဒူၣ်န့ၣ် ကိးကူငီၤကူငီၤဒူၣ်န့ၣ်နီၤ, ဟးကိးသ့ဒိၣ်မးလီၤ. ဒီးယလဲၤကၢထီၣ်ယစု ယတကိးတဂၤဃီန့ၣ် အတနာ်အီၣ်ယၤဘၣ်, အဝဲလဲၤလၢယမဲာ်ညါတတီၤ, လဲၤကၢထီၣ်ကၠိဖံန့ၣ်ဒီး ယအိၣ်ခိးဒၣ်န့ၣ် တၢ်ဖီဘၣ်ကိးလီၤဘီၣ်ဒ့ဖီနသ့ၣ်ညါ, လီၤဘီၣ်ဒ့ဖီ တၢ်တီၢ်ဘ့ၣ်အဖီဒူၣ်န့ၣ်, တၢ်ဟိအီၣ်ထံန့ၣ် ကျိးလီၤတၢ်စ့ၢ်ထံန့ၣ် ယကၢထီၣ်ဝဲကၠိဖံန့ၣ် ယကၢလဲၤနၤလၢတၢ်မဲာ်ညါ, ယအိၣ်ခိးဒီးအဝဲကိးဝဲယၤန့ၣ် လီၤယၤကိးဟံး ကူ ဟံး ကိးမျိုးလၢမျိုးလီၤ, ယတပျံၤဘၣ် ယတၢ်အၢ လံာ်ဒီးလံာ်န့ၣ်လီၢ်န့ၣ် ယမ့ၢ်ထံၣ်နၤဒီး တၢ်လါကပီၤ ယတၢ်တဟါညါန့ၣ် ပအိၣ်ခိးတၢ်လါမ့ၢ်ကပီၤန့ၣ် ပကဘၣ်ဟးက့ၤမး, ခီတုၤလၢလါကပီၤထီၣ်န့ၣ် ပကဘၣ်ဟးက့ၤန့ၣ်, ယအိၣ်ခိးတၢ်န့ၣ်လၢအစုပူၤန့ၣ် ယဆိသးလၢ ကဲတၢ်လိာ်ကွဲမး, မ့ၢ်ဝဲလဲၣ် တၢ်ရူးဝဲသ့ၣ်တခိၣ်ဃီဖဲယအိၣ်န့ၣ် တၢ်ရူးတရူးတရူး ဟဲ ယတပျံၤက့ၤဘၣ်နီၤ, ယတပျံၤက့ၤဘၣ်ဘျီ ယကနၣ်တၢ်အံၤ တမ့ၢ်လၢကန့ၢ်အီၣ်တၢ်ဟိတၢ် အဝဲကန့ၢ်အီၣ်တၢ်ဟိထိၣ်ခံလၢၤဘၣ် လၢယဃဲၣ်လီၤစု, ယဃဲၣ်လီၤစုဒီး ယသးဝံၣ်ထီၣ်တၢ်, ယွၤလၢပှဲၤဒီးအစိကမီၤ ကလံၤမုၢ်မၤတၢ်, မ့ၢ်မၤလီၤမုၢ်လၢတၢ်ဖးဖီမုၢ်န့ၣ် တလၢတၢ်ဘၣ်မး, ယဃဲၣ်လီၤစုဒီး ယကနၣ်တအီၣ်ဘၣ်ဘၣ် ယတကိးဒီးအကျိတဖိသီၣ်က့ဘၣ် ယက့ၤအိၣ်ခိးလၢကျဲ အဝဲ တၢ်ခံသၢနံၤအိၣ်ခိးအိၣ်ခိးဝဲဟးက့ၤပၢၢ်လီၤထံကီၢ်န့ၣ် နၤန့ၣ်နပျံၤတၢ် နဝဲယက့ၤလၢလီၢ်တအိၣ် နပျံၤတၢ် လံာ်တဘ့ၣ်န့ၣ် သးခးန့ၢ်လံ, ဟးက့ၤကၠီဝဲလံာ်ကီၢ်ကြးဖးဒိၣ်တဘ့ၣ်လၢအလီၢ်ပှၤကညီ အခီပညီ တမ့ၢ်တၢ်လီၢ်နၤဘၣ် လံာ်ကိးခီလီၤ, အလံာ်မ့ၢ်ကိးခီလီၤန့ၣ် တရူးယသ့ၣ်ထူၣ်ဘၣ်, သ့ၣ်ထူၣ်လၢယအိၣ်န့ၣ် တရူးဝဲ, လံာ်တဘ့ၣ်န့ၣ် ကိးသီၣ်ယသ့ၣ်ညါ လံာ်ကီၢ်ကြးဖးဒိၣ်ပှၤကိးဝဲ အခိၣ်ဝါဟၢကလၢ်ပှၤကိးဝဲ ကိးဝဲကူငီ ကူငီ ကိးတၢ်ဒူၣ်န့ၣ် အဝဲန့ၣ် ဝဲတၢ်ယူၢ်ဒိးဝဲမး, ကစၢၢ်ခိၣ် တဲဂုာ်ဝဲဒၣ်လၢခံလၢညါလံနီၤ, မိၢ်ဘၣ်ဖံဖုတဲဂုာ်ပှၤလၢတၢ်ယူၢ်ဒိး, အဃိသတးန့ၣ် ယပျံၤအီၤတမ့ၢ်ဘၣ် လၢအတရူးသ့ၣ်ထူၣ်န့ၣ် ယကနၣ်တမ့ၢ်လၢတၢ်လိာ်ကွဲဘၣ်အဃိန့ၣ်ညါက့ၤလီၤ, အဝဲဒီး ယဟဲက့ၤအိၣ်ခိးလၢကျဲမုၢ်နံၤထံး ယက့ၤလီၤတၢ်ဖးယံာ်ညါဒီး ယတနၢ်ဟူကျိဖိသီၣ်က့ဘၣ်, ဟဲက့ၤလီၤကၠီဝဲအံၤ တၢ်တဘ့ၣ်အံၤဒီးနပျံၤမ့ၢ်ယၤန့ၣ်, အီၣ်ကလဲၣ်ထီၣ်ယၤ အဒံးဆဲန့ၣ် တအံၣ်ဘၣ်တဲနၤအံၤ တတုၤလၢညါ, အံၣ်ဘၣ်, ဒီးပဟဲက့ၤဒီး အဝဲကိးဝဲကူငီမး, လံာ်ဝါခိၣ်ဖးဒိၣ်ဒူၣ်န့ၣ် လီၢ်နၤ, အလီၢ်ယၤန့ၣ်သ့ၣ်ညါလံ, လံာ်လီၢ်ယၤန့ၣ်သ့ၣ်ညါလံ မ့မ့ၢ်လၢတၢ်တရူး မ့ၢ်တတရူးယသ့ၣ်ထူၣ်ဘျဲ ယကၢထီၣ်စုဘၣ်န့ၣ် ယတဟဲက့ၤလီၤဘၣ်, အဝဲန့ၣ် တၢ်ကဲထီၣ်တသးဒီးယၤ, နာ်က့ယတပျံၤအီၤဘၣ်ဒီး အမၤယၤတန့ၢ်ဝဲတၢ်နီတမံၤဘၣ်န့ၣ်နီၤ, အဝဲအိၣ်ဒံးတခါနီၤ ဝဲ လၢနတၢ်လဲၤခီဖျိန့ၣ် လၢတၢ်လဲၤခီဖျိန့ၣ် အဘူးကတၢၢ်နီၤ, အဝဲပူၤကွံာ်န့ၣ် ဖဲယအိၣ်မူပၢၤခိၣ်ဝံၤနီၤ, ယကထီၣ်သီသီဖိန့ၣ်, ယကထီၣ်တုၤဖဲယဒၢယၤ, ဘျီန့ၣ် ယမၤန့ၣ်ဖီဒုးအီၣ်တၢ်, ပအီၣ်မ့ၤအီၣ်မ့ၤလီၤ, ယတဲအဲၣ်ဒိး ယကိးယမၤအဲၣ်ဒိးမး, ယတီ ယကလဲၤပှ့ၤအီၤဆိတၢ်ဆၢထံတခါ, ခီမ့ၢ်န့ၣ် ယတဲယမၤဒ်လဲၣ်န့ၣ် ခီမ့ၢ်ယတၢ်ကူၣ်ထီၣ်မး, ဒီးတၢ်ဟ့ၣ်ဝဲယၤက့ 50 မး, ခီမ့ၢ်နကလဲၤပှ့ၤအီၣ်သ့လီၤ တဲမ့ၢ် န့ၣ်မး, ဒီးပတဲဒီးလၢဝဲက့ 50 လီၤဒီး နလုၢ်အီၣ်ပှၤက့ဒီး နဒ့အီၣ်ဖိကိၣ်ပှ့ၤယဲ နလဲၤပှ့ၤ, ယလဲၤလၢ ဘီခိၣ်ယၤ, လူၤဘီဒၢနီၤ, ဘီခိၣ်ဒီးပှၤမံၤဟူသၣ်တုၤဒီး အဆါသံမးပှၤန့ၣ်, ဆါဝဲန့ၣ်က့ ဆါဝဲလၢဆဲၣ်ပူၤမး, အဒိဆါဝဲမး, သ့ၣ်ညါဝဲတဲပတနၢ်ပၢၢ်မး, ဒီးတၢ်ပတတဲဘၣ်မး တၢ်ပတမူတကိးခဲလၢာ်လီၤဒီး တဂၤလၢကူၣ်အီၣ်တ့ၤအီၣ်မးနီၤ, ဒီးယလဲၤယၤ, ယလဲၤလီၤ, ဘၣ်ဒီးမုၢ်ဟါလီၤမိၢ်မးဖဲ နနီၢ်စဲကၢန့ၣ် မဲာ်ချံကပီၤမး, ဒီး ယက့ၤလီၤတုၤယပှ့ၤဒီးသံတကိးန့ၣ် 25 ဘး, ပှ့ၤသံတကိးဆံးလဲၣ်, 25 ဘး, နပှ့ၤသံတကိးန့ၣ် 25 ဘး, 25 ဘးဆါဝဲ, အဲဝဲဒၣ် ယနီၢ်စဲကၢဒီး ဂုၢ်ကလီၤဒီး တၢ်မဲာ်ချံ, တၢ်စဲကၢန့ၣ် အလ့ဒၣ်န့ၣ်, ယထံၣ်ဖံသးပှၢ်တဂၤ, ယဆိကမိၣ်ဖံသးပှၢ်တဂၤ ယသ့ၣ်ညါအိၣ်ထီၣ်ဘျီဒံးမး, ယတဲဖံ ဘၣ်ယၤနတဲနကွၢ်လီၤဃီလၢမုၢ်ဂၤကျိၣ်အီၤမး, ညါပှၤကိးဖါတကုာ်ဖံဧါ, ဖါတကုာ်ဖံမုၢ်ဂၤကျိၣ်မး, ယတဲဖံနလဲၤဖဲလဲၣ်, အဝဲယၤမၤယၤ မ့ၢ်သးယၤ အီၣ်ဃၣ်သးယဲန့ၣ်, တဲတဘိ ယတဲဟ့ၣ်တက့ၤတဘိ ပှၤမုၢ်ဟါလီၤလံ, ဒီပုၢ်ဒီဝဲၢ်နီၤ ပဒိတၢ်ဂီၤမူခါအံၤန့ၣ် တၢ်ခံးန့ၢ်ပှၤနီၤ ပစဲးလီၤ battery ဖိတဖျၢၣ်လီၤ နာ်က့ဒီး ပဃ့ဝံသးစူၤ, ပတၢ်ဆၢကတီၢ် ပမ့ၣ်အူဖးဆါတအိၣ်က့ဘၣ်နီၤ ပအိၣ်လၢကစၢၢ်ခိၣ်န့ၣ် OK, စဲးတဲနတၢ်ဂ့ၢ်န့ၣ်, ဒီး ယဆိကမိၣ်လၢ တဂၤဖါတကုာ်ဖဲ ယမ့ၢ်လဲၤဖဲလဲၣ်ဖဲလဲၣ်ဒီး တၢ်ဖံသးပှၢ်ယၤပကဆှီယၤ, အဝဲမိၢ်ကၠိမီကၠါဖဲတဲလူၤဘီၣ် ဖဲဖးဒိၣ်န့ၣ် ပကလဲၤဃီၤလၢချၢၣ်ညါဆ့န့ၣ် အဝဲအိၣ်ဒီးဝၣ်ခိၣ်ခိၣ်, အဝဲ ယဆိကမိၣ်တဲ ယတဲအီၤဖံ နကလဲၤတုၤဖဲလဲၣ်, နကလဲၤဖဲလဲၣ် ယကလဲၤဆှၢနၤ အဝဲဃၣ်ဃုာ်မၤယၤ အမဲာ်သၣ်တဂၤပှၤကူပှၤကညီဒီး, နာ်က့န့ၣ် ယပျံၤယပျံၤမး နာ်က့န့ၣ်, ယတဲအီၤအံၤ, နတၢ်လဲၤအိၣ်န့ၣ်လဲၤ, နတဘၣ်ဃးဒီးယၤဘၣ်, ယၤန့ၣ်ယွၤအဖိ, နကစၢ်လဲၤနကၠီၣ်ကီး, ကိညါမ့ၢ်နီၢ်ထူနီၢ်ယွၤဒံးမး, လၢတၢ်ဝဲကစၢ်ယွၤတဲပှၤဒီး, မ့ၢ်တနီၣ်လၢၤဘၣ်လီၤဒီး, ကစၢ်ယွၤကဒၢးနၤ, ကစၢ်ယွၤတဲပှၤ, တၢ်လၢဟီၣ်ခိၣ်တၢ်ဝံတၢ်နါတလိၣ်နပျံၤ မ့ၢ်ဘၣ်, ဘၣ်ဃးလၢတၢ်လီၢ်တီၤပျၢ်ဒ့န့ၣ်နီၤ အဝဲတၢ်ယူးတၢ်ပျဲၤအိၣ်တၢ်လီၢ်နီၤ ပကိးဝဲဒၣ်တီၤပျၢ်ခံ, တီၤပျၢ်ဒ့နီၤ တီၤပျၢ်ဒ့ တီၤပျၢ်ကျိန့ၣ် အိၣ်ခံဘိ, အလီၤဆဲးလိာ်သး, အယံၤတဘိ, အဘူးတဘိ, အဃိသတးန့ၣ် တၢ်လီၢ်လၢယနီၢ်ဆံးခါ ယထံၣ်ဘၣ်တၢ်ဒၢးပှၤကညီအိၣ်တဂၤနီၤ ဖံသးပှၢ်ပှၤကိးလၢဂ့ၤဝါဖံနီၤ, အလဲၤထီၣ်လၢဝဲဒၣ်တီၤပျၢ်ခံန့ၣ် အလဲၤဃုကူဝဲဒၣ်ဆွဲၣ်တၢ်လီၤ, ဟဲက့ၤလီၤနမၤဝဲနၢ်ယဲၢ်, ဝါဝဲနၢ်ယဲၢ်, ပှၤတဲဒၣ်တကျၢၤလၢၤဘၣ်, ဖဲန့ၣ်လၢယတိၢ်နီၣ်န့ၣ်မး, ဖဲန့ၣ်ယကအိၣ်ဝဲ 12 နံၣ်ဧါ 13 နံၣ်ဧါဖဲန့ၣ်, အဝဲဝါနၢ်ကဲအံၤဒီး, ပှၤတဂၤဒီးပှၤမၢအီၣ်မ့ၤတအီၣ်လၢၤဘၣ် ဝါဝဲနၢ်န့ၣ်, တဘျီဃီန့ၣ်, ပှၤကိးသရၣ် သရၣ်ဟဲထီၣ်န့ၣ် အူဒီးထံပရိထံၣ်န့ၣ် ဟ့ၣ် တဲဝဲဒၣ် ယတလဲၤမၤစူၤပှၤညီဘၣ် ယအိၣ်လၢဖီနီၣ်တၢၤကိးပူၤ ဖီနီၣ်တၢၤဒၣ် အလီၤကစဲးဖးထီညါ, အဘၣ်တထါညါနီၤ, ယအိၣ်လၢဖီနီၣ်တၢၤကိးပူၤဒီး အဝဲတဂၤလဲၤထီၣ်ဒီး အကဝဲတၢ်ဒီးကဝဲအီၤဒီး အမၤသူးလၢယၤတဲဝဲ, အ့န့ၣ် ယကဟဲအိၣ်ဒီး ယတမ့ၢ်တအီၣ်ဘၣ်ဆၣ်ဘၣ်န့ၣ် ယတစံၣ်လီၤဘၣ်, ဝၤတထံၣ်ဃီဃီန့ၣ် သရၣ်တဘျုးဂၤနီၤ ဒီပုၢ်ဒီဝဲၢ်နီၤ ဟီတန့ၢ်ဘၣ်, ဟီတန့ၢ်ဘၣ် ဝါလီၤနၢ်ကၠိလီၤနၢ်ဒီး လူၤပံဝဲထုးပၠးပာ်နၢ်န့ၣ်, အံၤတၢ်နါတဒုန့ၣ် တၢ်နါတမံၤညါနီၤ, ဝါဝဲနၢ်ယၤအံၤ ကၢ်ခံပၤန့ၣ် ပမၤတန့ၢ်ဘၣ်, လၢအဝဲဒၣ် ဖါတံၢ်အိၣ်တဂၤအိၣ်လၢကီၢ်ပယီၤ, ဖါတံၢ်အိၣ်တဂၤအိၣ်လၢကီၢ်ပယီၤဒီး အကဲဘၣ်ပှၤသုးဖိလီၢ်လံၤယဲ, ဒီးပမၤသးလၢအဝဲ အိးထီၣ်သုးဒီး အမဲာ်ဘၣ်ဝဲသုးက့ၤ, ဟ့ၣ်တၢ်ယူး နီၢ်တစံၣ်မ့ၢ် မၤသးဒ်လဲၣ်, မၤလၢယၤဟံၣ်တဲဝဲ, ဒၣ်ဒၣ်ကူဒီးထဲကူနီၤ, လဲၤထီၣ်ထဲကူဘျီဒီး အဖီၣ်ခံခါပာ်လီၤ တဲမ့ၢ်နၤ တၢ်နီၢ်ကီၢ်လီၤကျိၣ်, ပှၤတီၤပျၢ်ဒ့သ့ၣ်ညါဒီဒူၣ်နီၤ, တၢ်နီၢ်ကီၢ်လီၤ, တလဲၤထီၣ်ဘျီခံဒီး ဒ်ခိၣ်တလံၤလီၤ ပှၤခွံလၢ်နီၤ ပတဲကလီကလီနီၤ တဂိၤမီၣ်တကိးနီၤ, ဒ်ခိၣ်တလံၤမ့ၢ် ဒ်လဲၣ်ယကပၢ်တဲဝဲ တဲလၢယၤတယီၤ တမ့ၢ်ယတဲနၤဘၣ်, နဲဒၣ်နတၢ်ခိၣ်တလံၤန့ၣ် မ့ၢ်ပှၤလၢယတဲတဂၤန့ၣ်မး, မ့ၢ်တဃးဃ့ၢ်နၤ ပှၤနီၢ်ပှၤပြိဒီးထံသရၣ်ခံဂၤညါ ဘၣ်က့ၤ ဟီတန့ၢ်ယကပၢ်တဲ, တၢ်လံၤထီၣ်ဝဲ, လဲၤထီၣ်ဝဲထဲကူဘျီဒီး ယကပၢ်တဲဝဲ, မုၢ်ဂၤသးပှၢ်ဂၤဒီးလီၤကူဝဲလၢချၢန့ၣ် တဝဲထီၣ်ခိၣ်တဝဲထီၣ်, အဝဲန့ၣ် ယတိၢ်န့ၢ်သုခါအံၤ မုၢ်ဂၤသးပှၢ်တဂၤလၢတၢ်ယူးထီၣ် တၢ်ယူးထီၣ်ဂၤန့ၣ် ကူဝဲလၢချၢန့ၣ်ဒီး ခိၣ်တဝဲထီၣ်တဝဲထီၣ်လီၤ, တကၠိဖိပာ်ဘံပှၤစံၣ်အီၤဒီး နီၣ်ထီၣ်က့ၤဝဲအသးန့ၣ်, အခီပညီန့ၣ် ယဆိကမိၣ်လၢကမ့ၢ်တၢ်ယူးပိာ်ခွါပျံၤဘၣ်ဒံးဘိ, မ့မ့ၢ်လၢပိာ်မုၣ်ဒီး ယဆိကမိၣ်လၢတၢ်ယူးလၢအမုၣ်ဒီးတမ့ၢ်တၢ်ညီဘၣ်, ယပျံၤက့ၤတၢ်န့ၣ် ဟးက့ၤဘူးလၢၤဘၣ်န့ၣ် ပှၤဘၣ်ဟဲသွဲက့ၤယၤ, နလဲၤနၢ်ဟူတၢ်အါရီလဲၣ်, နၢ်ဟူဘၣ်ဖဲန့ၣ် ယမုၢ်ဂၤဒုးအိၣ်ဖဲတၢ်ဖီခိၣ်မး, လၢညါန့ၣ် သဝီတီၤပျၢ်ဒ့ဖံတမ့ၢ်ဖံဘၣ်မး သဝီဖးဒိၣ်နီၤ, သဝီဖးဒိၣ်လၢဝါပၤန့ၣ်, ပဟဲထဲလီၤကါကျဲဒီး ပဒိးတလိၤဘၣ် ပမၤလူၤထီၣ်က့ၤကါကျဲဖံ, အဝဲန့ၣ်မ့ၢ်တၢ်နီၢ်ကီၢ်လၢတၢ်ယူးဒၢးပှၤညီလၢယထံၣ်ဘၣ်လၢပှၤနီတစံၣ်ဘၣ်, ပှၤတဂၤန့ၣ်, အဝဲဖးတလံၤထီၣ်ထံၣ်ဘျီဒီး တၢ်ယူးတဒုန့ၣ်, တၢ်ယူးတဒုန့ၣ်ထွဲ, အဝဲန့ၣ်, အဝဲန့ၣ် သ့တၢ်အူတၢ်ပီနီတဖျၢၣ်ဘၣ်, အဝဲဒီပုၢ်ဝဲၢ်တဂၤန့ၣ် အိၣ်လၢ, အိၣ်ဝဲဖဲ မဲၢ်တရံးထံဝါဒီး ပတဲလၢသုးက့နွံမးခါခါ, ကမ့ၢ်ဒၣ်သုးက့နွံဝဲန့ၣ်ဒီး ပှၤစံးဘျုးအီၤဒီဒူၣ်ဒီးထၢ, ပှၤကလီၤထီၣ်က့ၤအီၤဒီး တၢ်အီၣ်တၢ်အီဒီးမီၤထူဒီးတဘျုးယၤ, ပှၤတဲအီၤ ပှၤဟ့ၣ်အီၤဒီးက့77ဘၣ် တမၤဝဲတၢ်အူတၢ်ပီနီတမံၤ တဘၣ်ဘၣ်, တလဲၤထီၣ်ဝဲ တလဲၤထီၣ်ထဲဒၣ်တၢ်လီၤကစဲး တၢ်ခိၣ်တလံၤပၠးလံ, မုၢ်ဂၤတဂၤန့ၣ် ရံးဝဲလၢချၢဘျီန့ၣ် ခိၣ်တဝဲခါတဝဲထီၣ်လီၤပှၤစံၣ်က့ၤအီၤ, အဝဲန့ၣ် တၢ်လၢယတိၢ်နီၣ်န့ၢ်ဖဲယနံၣ် 13 နံၣ် 14 နံၣ်ခါနီၤ, ဒီးဖုပှၢ်ယံၤန့ၣ်, ဒီးဖုပှၢ်ယံၤန့ၣ်, ဖုပှၢ်ယံၤန့ၣ်, မုၢ်ပှၢ်ယံၤဒီးတရံးဝဲဒီး ဖုပှၢ်ယံၤန့ၣ်, တယၤမးနီၤသ့ၣ်ညါ, တၢ်ပှၤအိၣ်ဒီးပှၤဖိပှၤ မၤကရံ တၢ်ပှၤအိၣ်ဒီးပှၤဖိပှၤဝၤဒီး အဝဲဒၣ်န့ၣ် အတကျၢၤတၢ်နီတမံၤဘၣ်, မ့မ့ၢ်လၢပတဲယၤလဲၣ် ဆဲးကသံၣ်, ဆဲးန့ၢ်ပှၤအံသၣ်ထံန့ၣ် အမၤဝဲသ့မး ဟဲထီၣ်, ဟဲထီၣ်ဒီး အဆဲးကသံၣ်ကွၢ်ပှၤဆါမး, အဝဲတိၢ်တၢ်ယူးထီၣ်ပှၤနီတစံၣ်နီတဂၤဒီး နပျဲၢ်ထုးထီၣ်ဒံၣ်ဘိဘျီ, အဝဲတဂၤလီၤဃုကူဝဲလၢချၢခံပိာ်လၢန့ၣ် ခီဖျိတၢ်ယူးန့ၣ်ဟးထီၣ်ဝဲန့ၣ်, အဝဲန့ၣ်, အမ့ၢ်တၢ်လဲၤခီဖျိလၢယအဲၣ်ဒိးတဲတခါနီၤ, အဝဲမ့ၢ်တၢ်နီၢ်ကီၢ်နီၤ ဒီပုၢ်ဒီဝဲၢ်နီၤ, မ့ၢ်ယဟးပြိထီၣ်ယခံအူထီၣ်ခံတူထီၣ်မ့ၢ်ဘၣ်န့ၣ် ပှၤကိးဖျါဒ့ နတိၢ်ဝဲန့ၣ် တၢ်ယူၢ်ထီၣ်ဂ့ၤဝါဖံ ပှၤကိးဝဲလၢဂ့ၤဝါဖံ, တၢ်ယူၢ်ထီၣ်ဆူၣ်တပှၢ်တၢ်ပိာ်မုၣ်ပှၢ်ဂၤန့ၣ် လၢပူၤပူၤတၢ်ယူၢ်ထီၣ်, သရၣ်ဘၣ်မၤစံၣ်လီၤ တၢ်တဘျီန့ၣ် တစံၣ်လီၤနီတဘျီဘၣ်န့ၣ်, တစံၣ်လီၤဘၣ် သ့ၣ်သရၣ်ဟဲခံဂၤတစံၣ်လီၤဘၣ်. ယဒီပုၢ်ဝဲၢ် ယဖါတံၢ်လၢကီၢ်ပယီၤဂၤ တလဲၤထီၣ်မးထဲကူဒ်န့ၣ် အဝဲ ဟးထီၣ်မးသူဘၣ်န့ၣ်, အဝဲန့ၣ်မ့ၢ်တၢ်လၢပဟဲတဲဒီးဂ့ၤမီၢ်တကိးနီၤ, ခဲမုၢ်ဆ့ၣ်တနံၤန့ၣ်နီၤ ယကလဲၤအိၣ်တကိးဖုသရၣ်ဒိၣ် ယကစးအီၤတဲပြဲလၢ နလဲၤအိၣ်ဒၣ်နတဲပြဲပှၤလိပူၤဆူလီၤ, တဲပြဲလီၤနၤတၢ်ဂ့ၢ်ဒ်လဲၣ်, အတလီၤဘၣ်အီၤဘၣ် နာ်က့လီၤလၢအဖိအလံၤအဖိမါ, ပှၤလဲၤအိၣ်ခိးနၢ်ဒၢးနမးနလီၤဝဲဒၣ် အဃိသတးန့ၣ် ယကလဲၤ interview သရၣ်ဒိၣ်ခဲမုၢ်ဆ့ၣ်တစဲးဖိနီၤ, ဝံသးစူၤ follow ယၤဒီး ကွၢ်သရၣ်ဒိၣ်ဒီတဂၤညါ အကတိၤတၢ်န့ၣ်, မ့ၢ်အမ့ၢ်အတီဧါ တမ့ၢ်အတီဘၣ်, ဖုသရၣ်ဒိၣ်တဲယၤတဘျုးဘျီညါ ယတဲအီၤ ယကလဲၤ interview နၤဘၣ်ဃးလၢ နအိၣ်တၢ်လီၢ်န့ၣ်တၢ်လီၢ်ဆူၣ်, နမ့ၢ်တအိၣ်ဘၣ်ဆၢကတီၢ်န့ၣ် နဖိနလံၤန့ၣ် တၢ်မုၢ်ဃၢ်ဟဲလီၤအိၣ်နၤဆူၣ်နၤဒံး, စုချံပံကလၢနၤန့ၣ်, အဝဲန့ၣ်ဖုသရၣ်ဒိၣ်တဲပျးယၤ ခဲမုၢ်ဆ့ၣ်မးနီၤ ဒီပုၢ်ဒီဝဲၢ်ဂ့ၤမီၢ်တကိးနီၤ, အဟါညါမၤဘၣ်စၢၤပှဲၤ, အဝဲန့ၣ် ယစံးဘျုးစံးဖှိၣ်ဘၣ် ယပရံသးသ့ၣ်တဖၣ်နီၤ ပှၤလၢအ follow ယၤ ပှၤလၢအကွၢ်ယတၢ် ကိးဒံကိးဂၤဒဲးနီၤ, မ်ကအိၣ်ဆူၣ်အိၣ်ချ့ ဘ့ၣ်မုာ်ကုာ်ဖှံ ပူၤဒုၣ်ပူၤဒါ မၤန့ၢ်အီၣ်ကဲမၤထီၣ်ထီ ခါဆူညါခီနီၤ, မ်တၢ်ထံတၢ်တီယွၤကကွၢ်လီၤသုလၢနလဲၤတၢ်တပူၤလၢ်လၢ်န့ၣ်, ကတိၤစၢၤမၤစၢၤသုဖဲ သု တၢ်ကီတၢ်ခဲလၢနကဘၣ်န့ၣ် မ်ကပူၤဒၣ်ဝဲခဲလၢာ်ခဲဆ့နီၤ ဒီပုၢ်ဒီဝဲၢ်သ့ၣ်နီၤ, မ်ယွၤဆိၣ်ဂ့ၤသုကိးဂၤဒဲး, ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.